ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. စံးဘျုးကစၢ်ယွၤအဘျုးဖးဒိၣ်မး လၢဟ့ၣ်ဒံးပှၤတၢ်အခွဲးအယာ် ပဝဲလၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ်, ပအိၣ်ဒံးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပသုးဘူးဃီၤဘၣ်ပသးလၢယွၤအတၢ်လုၢ်ဟံၣ်စီဆှံပူၤ လၢပကဘူၣ်ထီၣ်ဘါထီၣ်ယွၤ, စးထီၣ်ဘၣ်သကိးပမုၢ်နံၤတနံၤအံၤ ဃုာ်ဒီးကစၢ်ယွၤ, ဒီးအလီၢ်လၢဘၣ်စံးဘျုးယွၤလီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ် လၢဆဲးကျိးန့ၢ်တီၤသ့ၣ်တဖၣ်, တနီၤဒုဒီးကမ့ၢ်ဂီၤလၢအဂ့ၤဒ်သိးပှၤလီၤ. တနီၤဒုဒီးကမ့ၢ်နၤလၢအဂ့ၤ, တနီၤကမ့ၢ်ဟါလၢအဂ့ၤဒီးတနီၤကမ့ၢ်နံၤလၢအဂ့ၤလီၤ. ပမ့ၢ်အိၣ်ဘၣ်လၢတၢ်ဆၢကတီၢ် တၢ်အိၣ်သး မ့ၢ်တဒ်သိးလိာ်အသးဘၣ်ဆၣ်, ပအိၣ်ဘၣ်လၢယွၤလၢအမူဝဲတဂၤကဒုးဖီလာ် အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အပူၤအဃိဒီး, အလီၢ်အိၣ်လၢပဘၣ်စံးဘျုးယွၤန့ၣ်လီၤ. မုၢ်တဂီၤအံၤ ပအိၣ်ဒီးယွၤအကလုၢ်ကထါထဲတဒ့လီၤ. ပရူးအီၤဘၣ်ကိးဂၤဒဲးလီၤ. ဒ်ပပုၢ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲ လံာ်အ့းဖ့းစူးအဆၢဒိၣ် 5 အဆၢဖိ 16 ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ဒီးပယီၤဖိအတၢ်ကတိၤအီၤန့ၣ် တဲဝဲဒၣ် လီၤဂာ်မး ဝယ်လို့မရတဲ့အရာ လဲလို့မရတဲ့အရာဟာ အချိန်နဲ့မီပါပါ. ဒီးတၢ်ထူးတၢ်တီၤန့ၣ်ဒီး ပလူၤဃုကူၣ်ကျဲၤဒီးပဒုးအိၣ်ထီၣ်အီၤသ့လီၤ. ဒ်န့ၣ်အသိးတၢ်ကူၣ်ဘၣ်ကူၣ်သ့ ဖဲပအိၣ်မူဒံးအဆၢကတီၢ် ပဃုန့ၢ် ပဃုသ့လီၤ. သနာ်က့ဒီးမ့မ့ၢ်တၢ်ဆၢကတီၢ် ဒီးမိၢ်ပၢ်န့ၣ်ဒီး တုၤမ့ၢ်အလဲၤပူၤကွံာ်ပှၤန့ၣ်ဒီး နပှ့ၤက့ၤအီၤတန့ၢ်လၢၤဘၣ်. အဃိဒီးတဂီၤအံၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢစီၤပီလူး ကတိၤဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်, ဒ်သိးကမ့ၢ်ပှၤသ့ၣ်တဖၣ် လၢပှ့ၤက့ၤတၢ်ဆၢကတီၢ်, တၢ်ဆၢကတီၢ်လၢအအိၣ်ဒီးအီၤန့ၣ်ဒီး အဝဲသ့ၣ်တဖၣ်ကပာ်လုၢ်ပာ်ပှ့ၤက့ၤဝဲ, တမ့ၢ်ထဲလၢအ့းဖ့းစူးဘၣ်, တနံၤအံၤ ပဝဲသ့ၣ်တဖၣ်စ့ၢ်ကီး ဆၢကတီၢ် ကစၢ်ခရံာ်ကတိၤတ့ၢ်တၢ်ဒီးပှၤ တဲဝဲဒၣ်လီၤ. ဆိးသီတက့ၢ်. အဂ့ၢ်ဒ်အံၤ, အမုၢ်အလါန့ၣ်ဒီးသုတသ့ၣ်ညါဘၣ်. စီၤတၢ်ကမၤအသးဒီးပှၤခဲဂီၤလၢပတသ့ၣ်ညါဘၣ်. အဃိဒီးမၤဖဲပမၤလိသကိးပာ် တၢ်မၤလိလံာ်စီဆှံန့ၣ်ဒီး ဘၣ်ဃးဒီးတၢ်ဃုထံၣ်န့ၢ်တၢ်, ဖဲဒီးပမၤလိသကိးဝံၤဒီးပပၢ်သရၣ်ဒိၣ်တၢ်ကတိၤ, ပဝဲပၢ်သ့ၣ်တဖၣ်တနံၤ ပကဟ့ၣ်တၢ်ဆၢကတီၢ်လၢကစၢ်ယွၤနၣ်ယံာ်ဝဲ စီၤပဝဲတနီၤဒုပမၤတ့ၢ်လံ, ပဝဲတနီၤဒုဒီးပကတမၤဒံးဘၣ်. တၢ်ဆၢကတီၢ်လၢအအိၣ်ဒီးပှၤဒုဒီးမ့ၢ်ဒၣ်ကစၢ်ယွၤဟ့ၣ်ပှၤလီၤ. ထဲတမံၤလိၣ်လၢပကဟ့ၣ်ဆၢက့ၤကစၢ်ယွၤ. အဃိဒီးစီၤပီလူးသိၣ်လိက့ၤပဝဲဒၣ်သ့ၣ်တဖၣ်လၢတနံၤအံၤ ကစၢ်ယွၤကလုၢ်ကထါမ့ၢ်တၢ်လၢအမူဝဲအဃိဒီး ပကသ့မ့ၢ်ပှၤသ့ၣ်တဖၣ် လၢပှ့ၤက့ၤတၢ်ဆၢကတီၢ် အဂ့ၢ်ဒ်လဲၣ် ပမ့ၢ်ပကွၢ်အထးအိၣ်လီၤ. တၢ်ဆၢကတီၢ် ဒီးထံထီၣ်ထံလီၤန့ၣ်ဒီး တခိးပှၤဘၣ်န့ၣ်လီၤ. အဃိဒီးမုၢ်တဂီၤအံၤ ဘၣ်ဃးဒီးလံာ်စီဆှံတဆၢအံၤအဖီခိၣ်န့ၣ် ပကအိၣ်သကိးလိာ်ပသးတၢ်ဂ့ၢ်လၢအမ့ၢ်ဝဲဒၣ် သုးနံၤသုးသီတဂ့ၤန့ၣ်လီၤ. တၢ်လၢပဝဲပှၤဟီၣ်ခိၣ်ဖိ ပဝဲပှၤကညီန့ၣ်ဒီး တၢ်လၢပမၤအီၤမုာ်ကတၢၢ်န့ၣ်ဒီး တၢ်သုးတၢ်ဆၢကတီၢ်လီၤ. ပကမၤခဲအံၤဧါ, တုၤလီၤ. တၢ်မၤမ့ၢ်အိၣ်အါတက့ၢ် ပသုးတၢ်ဆၢကတီၢ်မုာ်ဒိၣ်မး, ဒီးပသုးအီၤပယီၤ, အဝဲပဝဲပှၤကညီ ပှၤဟီၣ်ခိၣ်ဖိ လူၤသးဒံး, တၢ်လၢအအိၣ်လၢပပူၤတခါအံၤန့ၣ်ဒီး ပကဘၣ်မၤဟါမၢ်ကွံာ်အီၤ, ဒီးပမၤဟါမၢ်ကွံာ်အီၤန့ၣ်သ့ဒၣ်လၢကစၢ်ယွၤအကလုၢ်ကထါလီၤ. အဃိဒီးတၢ်လၢတၢ်သုးတၢ်ဆၢကတီၢ်န့ၣ်ဒီး ကစၢ်ယွၤတဘၣ်အသးဘၣ်. ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ် လၢအဂဲၤဆၢထၢၣ်ကပီၤထီၣ် ဖဲပအိၣ်အလီၢ် တၢ်လၢပမၤသ့မၤအီၤအဂ့ၤကတၢၢ်. အဃိဒီးတနံၤအံၤ ကတီၢ်နၣ်ရံၣ်တၢ်ဂ့ၢ်လၢမ့ၢ်ဝဲဒၣ် သုးနံၤသုးသီတဂ့ၤန့ၣ် တၢ်ဂ့ၢ်တၢတမံၤ လၢတၢ်ပီၢ်ယၢ်လီၤက့ၤပသးန့ၣ် သုးနံၤသုးသီတဂ့ၤ. လၢတၢ်ပီၢ်ယၢ်လီၤက့ၤပသးန့ၣ် သုးနံၤသုးသီတဂ့ၤ. ဝံယဟေၡူၣ်အဆၢဒိၣ် 6 အဆၢဖိ 1 န့ၣ် စံးဘၣ်ပှၤ ဟဲက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. အ့ၣ်ဖှီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. အဃိဒီး ကစၢ်ယွၤလၢပစူၢ်က့ၤနာ်က့ၤအီၤတဂၤန့ၣ် အဝဲဘၣ်အသးလၢပကဟဲက့ၤဆူအအိၣ်. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 15 အဆၢဖိ 10 န့ၣ်ဒီး ပထံၣ်ဘၣ်ဝဲဒၣ်လၢ ဖိသဒါလီၤ. ဖိသဒါဝဲဒၣ်တုၤမ့ၢ်အသ့ၣ်ညါလီၤအသး, အခီၣ်ထံးဒ်အဝဲအိၣ်ဒီးတၢ်ထူးတၢ်တီၤတၢ်လၢတၢ်ပှဲၤဒီးအီၤလီၤ. ဖဲလၢအဝဲအိၣ်ဒီးတၢ်ထူးတၢ်တီၤတၢ်လၢတၢ်ပှဲၤဒီးအခါ ဟးပၠီၣ်မုၢ်လၢ်သးခုဒ်လၢ အတၢ်ထူးတၢ်တီၤသ့ၣ်တဖၣ် အကျိၣ်အစ့သ့ၣ်တဖၣ်အဖီခိၣ် တံၤသကိးအိၣ်အါမးလၢအဂီၢ်လီၤ. ဘၣ်ဆၣ်တုၤမ့ၢ်အဝဲဘၣ်လဲၤခီဖျိဒီး တၢ်ကီတၢ်ခဲလၢကျိၣ်စ့တအိၣ်လၢၤဘၣ်, ဘၣ်ဖှီၣ်ဘၣ်ယာ်လံန့ၣ် မတၤမးတကနၣ်လၢၤအီၤဘၣ်. ကအီၣ်ထီၣ်ဆၣ်ဒၣ်လဲာ်န့ၣ် ပှၤတဟ့ၣ်တၢ်အခွဲးဘၣ်. ဖဲန့ၣ်အဝဲသ့ၣ်ညါလီၤအသး, ယမၤကမၣ်ဘၣ်လံမူခိၣ်အကစၢ်လံ. ယကက့ၤဆူယပၢ်အအိၣ်, ဒီးပီၢ်ယၢ်လီၤက့ၤယသး. အဝဲဆိကမိၣ်ဝဲန့ၣ် တဆိကမိၣ်ဝဲဝံၤဒီးအိၣ်လၢအလီၢ်ဒီးသုးတၢ်ဆၢကတီၢ်ဘၣ်. မ့မ့ၢ်ယၤန့ၣ် အီ တနံၤညါယကအီၣ်ထီၣ်ဆၣ်ပှၤတအဲၣ်ဘၣ်သ့ၣ်သ့ၣ် ခံမံၤစ့ၢ်မ့ၢ်ယကအီၣ်ဘၣ်ဒ်ကသူဧါ, ယကအီၣ်ဘၣ်ဒ်တၢ်အီၣ်တမီဧါမ့ၢ် ကအိၣ်လၢပခိၣ်နူာ်အပူၤ. သနာ်က့ဖိသဒါဖဲအံၤပထံၣ်ဘၣ်လၢ တုၤမ့ၢ်အဝဲသ့ၣ်ညါလီၤအသးလၢယမ့ၢ်ပှၤလၢအမၤကမၣ်တၢ်လံတဘျီဃီန့ၣ် အဝဲဂဲၤဆၢထၢၣ် ထံၣ်မှံက့ၤလၢအပၢ်အဟံၣ်, ကုၢ်ဒၣ်လဲာ်တအီၣ်ဘၣ်တၢ်ဒ်အံၤဘၣ်. အဃိယကက့ၤဆူယပၢ်အအိၣ်လီၤ. တဂ့ၤတၢ်ကြၢးကိးလီၤယၤလၢ ဖိဘၣ်. တူၢ်လိာ်ဒၣ်ယၤလၢကုၢ်အလီၢ်လီၤ. အဝဲက့ၤလၢတၢ်ပီၢ်ယၢ်လီၤက့ၤသး နီၢ်နီၢ်အပူၤ လၢအပၢ်အအိၣ်လီၤ. ဖဲပထံၣ်ဘၣ်လၢပၢ်စ့ၢ်ကီးန့ၣ် ဖိန့ၣ် ဖိလီၤ. အဃိတနံၤပဝဲသ့ၣ်တဖၣ် ပမ့ၢ်အိၣ်လၢတၢ်ကမၣ်အပူၤဒၣ်လဲာ် ဟဲက့ၤ, ကစၢ်ယွၤတတူၢ်လိာ်ပှၤဒ်ကုၢ်ဘၣ်. တူၢ်လိာ်ပှၤဒ်ဖိလီၤ. အဂ့ၢ်ဒ်လဲၣ်, ပမ့ၢ်ပှၤလၢဘၣ်တၢ်ပှ့ၤက့ၤပှၤ လၢခရံာ်အသွံၣ်, ပမ့ၢ်ပှၤလၢဘၣ်တၢ်ပာ်တီပာ်လိၤက့ၤပှၤလၢခရံာ်အဃိလံအဃိန့ၣ် ဖိအလီၢ် မတၤမးတဟ့ၣ်ဘၣ်. ပကကွၢ်က့ၤဝဲဒၣ်လၢကစၢ်ခရံာ်ကတိၤတၢ် ဒီးကနၤဧၣ်မုၣ်တဲဒၣ် ဖိအတၢ်အီၣ်န့ၣ် တဂ့ၤပဒ်အီၣ်ထွံၣ်ဘၣ်. ဖဲန့ၣ်န့ၣ် ကနၤဧၣ်မုၣ်တဲဒၣ်ဒ် လၢတၢ်ဆီၣ်လီၤသးနီၢ်နီၢ်တဲဒၣ်, မ့ၢ်လံကစၢ်ဧၢ, ဖိအတၢ်အီၣ်လၢအလီၤဆှံလီၤပလ့ၤန့ၣ် ထွံၣ်အီၣ်ဘၣ်သၢ. ဆိုတော့ ကစၢ်ယွၤလၢပဘါအီၤတဂၤန့ၣ် ကတဲာ်ကတီၤန့ၢ်ပှၤတၢ်လီၢ် လၢအမ့ၢ်ဝဲဒၣ်ဖိအလီၢ်အံၤန့ၣ်ဒီး ပမ့ၢ်သ့ၣ်ညါလီၤပသးလၢပအိၣ်မူဖဲဒၣ်ပသးလံန့ၣ်ဒီး သုးန့ၢ်သုးသီတဂ့ၤ, လၢတၢ်ပီၢ်ယၢ်လီၤက့ၤပသးန့ၣ် ဟဲက့ၤ, ကစၢ်ယွၤလၢအပှဲၤဒီးတၢ်သူၣ်အိၣ်သးအိၣ်တဂၤအံၤန့ၣ်ဒီး တမၤတရီတပါပတၢ်ပီၢ်ယၢ်လီၤက့ၤပသးဘၣ်န့ၣ်ဒီး စီၤဒၤဝံးစ့ၢ်ကီးအုၣ်အသးလၢ လံာ်ထါစံးထီၣ်ပတြၢၤ 50 အပူၤ, ဘၣ်ဃးဒီးတၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ကစၢ်ယွၤတမၤတရီတပါအီၤဘၣ်န့ၣ်လီၤ. တၢ်ဂ့ၢ်ခံမံၤတမံၤ, လၢတၢ်မၤဂ့ၤမၤစၢၤန့ၣ် သုးန့ၢ်သုးသီတဂ့ၤ. ဒီးပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 16 အဆၢဖိ 19 ဒီးဆူညါ ပကထံၣ်ဘၣ်ဝဲဒၣ် ပှၤထူးပှၤတီၤတဂၤအတၢ်အိၣ်မူလီၤ. အဝဲမုၢ်လၢ်သးခုဝဲဒၣ်လၢအတၢ်ထူးတၢ်တီၤသ့ၣ်တဖၣ်အပူၤ, တၢ်အိၣ်လၢအအိၣ်ပှဲၤဒီးအီၤ တဆိကမိၣ်ဝဲလၢတၢ်ကမၤအသးခါဆူညါဘၣ်. ဆိကမိၣ်ဒၣ်ဝဲလၢဟီၣ်ခိၣ်အတၢ်လၢအတၢ်ပှဲၤ, ဟီၣ်ခိၣ်အတၢ်ထူးတၢ်တီၤသ့ၣ်တဖၣ်အဖီခိၣ်, အဃိဒီးအဝဲအဂီၢ်ဒုးတၢ်လၢတၢ်ပှဲၤလီၤ. ဘၣ်ဆၣ်တကပၤန့ၣ်ဒီးပထံၣ်ဘၣ်လၢစီၤလါစရူး လၢအပှဲၤဒီးတၢ်ပူၤလီၢ်ပူၤကျဲ, လၢအပှဲၤဒီးတၢ်နးတၢ်ဖှီၣ်လၢဘၣ်တူၢ်ဘၣ်ဝဲလၢဟီၣ်ခိၣ်အံၤန့ၣ်ဒီး အဝဲကွၢ်တလီၤဝဲဒၣ်, အဝဲတသးအိၣ်ဝဲဘၣ်. ဘၣ်တၢ်ပာ်လီၤစီၤလါစရူးလၢအဝဲဒၣ်အဒဲခီၣ်ထံးလၢကဃ့အီၣ်တၢ် စီၤလါစရူးအတၢ်အိၣ်မူန့ၣ်လၢကထၢအီၣ်ဒၣ် တၢ်လီၤဆှံလီၤပလ့ၤလၢ ပှၤထူးပှၤတီၤတဂၤအံၤအစီၤနီၢ်ခိၣ်လီၤ. သနာ်က့အတၢ်လီၤဆှံလီၤပလ့ၤဒၣ်လဲာ် တသးအိၣ်ဝဲစီၤလါစရူးဘၣ်. လၢတၢ်ဂ့ၢ်အံၤအဃိတဖျါမဲာ်ကတီၢ်ပူၤ, ပတဲလၢဖုၣ်န့ၣ်ဒီး အဝဲသ့ၣ်ဘၣ်သံခံဂၤလၢာ်တဘျီဃီလီၤ. စီၤလါစရူးသံ, ဒ်လံာ်စီဆှံကွဲးဝဲအသိး မူခိၣ်ကလူးစိာ်ထီၣ်ဆူပၢ်အၤဘြၤဟၣ်အသးနါပှၢ်, မ့ၢ်တၢ်လီၢ်လၢအမုာ်လၢစီၤလါစရူးအဂီၢ်လံ. ဘၣ်ဆၣ် ပှၤထူးပှၤတီၤသံတဘျီ ဘၣ်တုၤလၢတၢ်မ့ၢ်အံၣ်စဃ့အလီၢ် ဖဲန့ၣ်န့ၣ်ဒီး အဝဲထံၣ်သကွံာ်က့ၤဝဲဒၣ် စီၤလါစရူးလၢပၢ်အၤဘြၤဟၣ်အသးနါပှၢ်တဲဒၣ် ပျဲစီၤလါစရူးဆှၢလီၤန့ၢ်ယၤထံလၢယကိာ်ပူၤမး တလီၤဆီ တသ့လၢၤဘၣ် လၡါနါသွါဘံၣ် ဟီၣ်ခိၣ်အခါသ့ၣ်နီၣ်ထီၣ်က့ၤလၢနဘၣ်မုာ်ဘၣ်ခုၣ်လၢဟီၣ်ခိၣ်အဆၢကတီၢ်ဒီး စီၤလါစရူးဘၣ်တူၢ်တၢ်ဆိးကဲနးနးကလဲာ်တက့ၢ်. ဖဲန့ၣ်အဝဲလၢတၢ်ဆိးကဲနးမးအပူၤန့ၣ်တဲဒၣ် မ့ၢ်ဒ်န့ၣ်ဒီး ဟ့ၣ်ယၤတၢ်အခွဲးလၢယကက့ၤတဲယဒီပုၢ်ဝဲၢ်လၢအိၣ်သ့ၣ် စီၤအၤဘြၤဟၣ်တဲလၢ ဝံအကလုၢ်အိၣ်ဝဲဒၣ် စီၤမိၤၡ့အတၢ်သိၣ်တၢ်သီအိၣ်ဝဲဒၣ် လၢအဝဲသ့ၣ်တဖၣ်ကဘၣ်အိၣ်မူထွဲမၤထွဲဝဲလီၤ. မ့တမ့ၢ်ဘၣ်ဒ်ဒီး ပှၤသံတဂၤက့ၤတဲအီၤဒၣ်လဲာ်န့ၣ်ကနၣ်ဝဲဧါ. စီၤတၢ်ဆၢကတီၢ်ဝဲအံၤန့ၣ်ဒီး ပသ့ၣ်ညါလၢပှၤတဂၤအံၤလၢကမၤဂ့ၤဝဲဒၣ် စီၤလါစရူးတၢ်ခွဲးတၢ်ယာ်အိၣ်ဝဲလၢအဂီၢ်လၢလၢပှဲၤပှဲၤ လၢအဝဲမုၢ်လၢ်သးခုလၢအတၢ်ထူးတၢ်တီၤဆၢကတီၢ်လၢဟီၣ်ခိၣ် ဘၣ်ဆၣ်ခီဖျိအဝဲဒၣ် လဲၤကပာ်ကွံာ်ဝဲ ကွၢ်တလီၤကွံာ်ဝဲဒၣ်စီၤလါစရူးအဃိဒီး ခဲကိာ်တဃာ်လၢအဝဲဒၣ်အဂီၢ်လၢအတၢ်အိၣ်မူ လၢအဝဲဒၣ်ဘၣ်က့ၤတူၢ်ဝဲန့ၣ်ဒီး တမ့ၢ်ဒ်စီၤလါစရူးတူၢ်ဘၣ်ဝဲ လၢဟီၣ်ခိၣ် အတၢ်အိၣ်သးအဖီခိၣ်ဘၣ်. မ့မ့ၢ်တခီ အဝဲဘၣ်တူၢ်ဝဲဒၣ်တၢ်မဲအံၣ်စဃ့ၣ်အဝဲအံၤ မ့ၢ်တၢ်လီၤစိၤလီၤ. အဃိဒီးတနံၤပဝဲနၤယၤသ့ၣ်တဖၣ် လၢတၢ်မၤဂ့ၤမၤစၢၤန့ၣ်ဒီး အါတက့ၢ် ပသုးန့ၢ်သုးသီ ပကွၢ်တၢ်လၢပှၤကညီအတၢ်ထံၣ်အိၣ်ဝဲ ပှၤလၢပကမၤဂ့ၤအီၤန့ၣ် ပမုၢ်လၢ်တၢ်လၢအအိၣ်အိၣ်ဒံးဝဲဒၣ် ပှၤအံၤပမၤဂ့ၤအီၤန့ၣ် ပကဒိးန့ၢ်ဘၣ်ဒံးတၢ်တမံၤမံၤဧါ. အဝဲအံၤအိၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ခီဖျိလၢ ဟီၣ်ခိၣ်အိၣ်ဒံးလၢပသးအဃိလီၤ. ပမ့ၢ်ကွၢ်ဝဲဒၣ် မၤတၢ်အဆၢဒိၣ် 9 ဆၢဖိ 36 ဆူညါဖဲန့ၣ်ဒ်ဒီး ထီဘိတၢ်ဂ့ၢ်အံၤပနၢ်ဟူတ့ၢ်လီၤ. နီၢ်တဘ့ၣ်သးနီၢ်ဒီကါတၢ်အိၣ်မူလီၤ. တၢ်လၢအဝဲဒၣ်ဘၣ်မၤဝဲ တၢ်လၢအဝဲမၤဂ့ၤဝဲန့ၣ်န့ၣ် အိၣ်ဒၣ်ထးဖိတဘိလီၤ. သနာ်က့အဝဲမၤဝဲအဂ့ၤကတၢၢ်လီၤ. အဝဲဟ့ၣ်ဝဲအဂ့ၤကတၢၢ်လၢပှၤဖှီၣ်ဖိယာ်ဖိမုၣ်ကမဲသ့ၣ်တဖၣ် အဃိဒီးဖဲလၢအဝဲဒၣ်သံန့ၣ်ဒီးဒိးန့ၢ်တၢ်အခွဲး ခီဖျိတၢ်မၤမူထီၣ်က့ၤလၢစီၤပ့းတရူး, ပမ့ၢ်ကွၢ်တၢ်အဝဲအံၤ မ့ၢ်ဝဲဒၣ်တၢ်အမ့ၢ်အတီလၢတနံၤအံၤကစၢ်ယွၤအကလုၢ်ကထါအုၣ်သး လၢပကဘၣ်မၤအီၤ တၢ်လၢပမၤသ့ ပှၤလၢအလိၣ်ပတၢ်မၤစၢၤ အိၣ်ဝဲအါမးလီၤ. အဃိဒီးပှၤထူးပှၤတီၤတဂၤတဲဝဲဒၣ် ကစၢ်ခရံာ်, ယကန့ၢ်ဆူမူခိၣ်အဘီအမုၢ်အပူၤန့ၣ် ယကဘၣ်မၤမနုၤလဲၣ်. ကစၢ်ခရံာ်တဲအီၤ အဲၣ်ပှၤလၢနဃၢၤနီၤ, မၤသံတၢ်တဂ့ၤ, အဲၣ်ဘၢမးအဲၣ်ဘၢဝါ, တၢ်သ့ၣ်တဖၣ်ယတိၢ်န့ၢ်အီၤလၢယဖိသၣ်, ဖိသၣ်ခွါထီၣ်လံၤလံၤ, အဝဲသ့ၣ်တဖၣ်လၢဖိသၣ်လံၤတၢ်သိၣ်တံၢ်ဃာ်လၢတၢ်သိၣ်တၢ်သီသ့ၣ်တဖၣ် အိၣ်လၢအခိၣ်နူာ်ပူၤ, ဖဲန့ၣ်ကစၢ်ခရံာ် နတလၢတပှဲၤအိၣ်ဒံးတမံၤလီၤ. တၢ်လၢအအိၣ်ဒီးနၤက့ၤဆါကွံာ်ဟ့ၣ်ဆူပှၤဖှီၣ်ဖိယာ်ဖိ ဒီးပိာ်ယခံတက့ၢ်, နကန့ၢ်ဘၣ် တၢ်မူထူယိာ်. ဖဲန့ၣ်အဝဲအမဲာ်လီၤသပှၢ်တဘျီဃီလီၤ. တၢ်လၢအအိၣ်ဒီးအီၤကဘၣ်ဟ့ၣ်ဝဲဆူပှၤဖှီၣ်ဖိယာ်ဖိ မ့ၢ်တၢ်လၢကီဒိၣ်မးလၢအဝဲဒၣ်အဂီၢ်လီၤ. အဃိဒီးကစၢ်ခရံာ်တဲ ပှၤထူးပှၤတီၤကနုာ်ဆူမူခိၣ်အဘီအမုၢ်ကီန့ၣ် ကီၤလၤအူဘၣ်ဖျိထးအမဲာ်ခံလီၤ. စီၤတနံၤအံၤတၢ်မၤဂ့ၤမၤစၢၤ လိၣ်ဝဲနီၢ်နီၢ် လၢပကဘၣ်မၤအီၤလီၤ. အဃိဒီးပသုတမ့ၢ်ပှၤသ့ၣ်တဖၣ်လၢ သုးန့ၢ်သုးသီဘၣ်တဂ့ၤ. ဒ်စီၤစးဃဲထံၣ်ဒီးကစၢ်ခရံာ်အသိး တဘျီဃီအဝဲတဲဒၣ်ဒ်လဲၣ်, တၢ်လၢအအိၣ်ဒီးယၤခံပူၤယကဟ့ၣ်ဆူပှၤဖှီၣ်ဖိယာ်ဖိတပူၤ, ယမ့ၢ်အီၣ်ကဘျံးအီၣ်ကဘျၣ်ဘၣ်ပှၤ အကျိၣ်အစ့ပှၤအတၢ်န့ၣ်ဒီး ယကဟ့ၣ်က့ၤအီၤလွံၢ်စးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်လၢကဲထီၣ်တၢ်ကွၢ်လိလၢတနံၤအံၤ တုၤမ့ၢ်ပမၤန့ၢ်ခရံာ်လံန့ၣ်ဒီး ဒ်ကစၢ်လၢပဘါတဂၤအိၣ်ဒီးတၢ်သူၣ်ကညီၤသးကညီၤ, တၢ်သူၣ်အိၣ်သးအိၣ်အသိးန့ၣ်ဒီး တၢ်သ့ၣ်တဖၣ်အံၤကဟဲပုၢ်ထီၣ်ယွၤလီၤဝဲဒၣ်လၢပတၢ်အိၣ်မူပူၤလီၤ. ပထံၣ်ဘၣ်လၢပပၢ်သရၣ်ဒိၣ်ဒီး အဝဲမၤဝဲအဂ့ၤကတၢၢ်လီၤ. တုၤမ့ၢ်ပတဲလၢပကတ့ထီၣ်ဟံၣ်လီၤန့ၣ် တၢ်လိၣ်မနုၤလဲၣ်. ဖဲပဟဲဟးအိၣ်သကိးန့ၣ် တၢ်လိၣ်အိၣ်ဧါ. သးဒ်သိးအံၤသ့ၣ်တဖၣ် မ့ၢ်အိၣ်လၢပဝဲကိးဂၤဒဲးအပူၤလံန့ၣ်ဒီး ပနာ်လၢ ဟီၣ်ခိၣ်အံၤ ဒီးပဘၢၣ်ဂီၤလၢပဘၣ်ထွဲန့ၣ်ဒီး ကမ့ၢ်တၢ်လၢအမုာ်ဝဲသပှၢ်ကတၢၢ်န့ၣ်လီၤ. တၢ်ဂ့ၢ်သၢမံၤတမံၤ လၢပကစံၣ်တဲၤတဲလီၤ ခရံာ်အတၢ်သးခုကစီၣ်န့ၣ် သုးန့ၢ်သုးသီတဂ့ၤ. တနံၤအံၤ ခရံာ်အတၢ်သးခုကစီၣ်လၢပှၤတနၢ်ဟူဘၣ်ဒံး အိၣ်ဒံးဝဲအါမး, ဒီးပှၤနၢ်ဟူဒီး ပှၤတတူၢ်လိာ်အိၣ်ဒံးဝဲဒၣ်အါမးန့ၣ်လီၤ. ပတတဲလၢတၢ်အဂၤဘၣ်, လၢပဒူၣ်ပူၤထၢပူၤဒၣ်လဲာ်အိၣ်ဒံးဝဲလီၤ. ဖဲ COVID အဆၢကတီၢ်တၢ်လဲၤတၢ်က့ၤကီထီၣ်လံ. ယဖါတံၢ်ခံဂၤ ဘၣ်လဲၤထီၣ်တၢ်ဆါဟံၣ်လၢန့ၣ်ပံၤဒီး တဂၤန့ၣ်ဒီးအပုၢ်သးကလဲၤခီၣ်အီၤဘီန့ၣ်ဒီးလဲၤဝဲတဘၣ်, ဒီးပာ်ဝဲ ပှၤပာ်လၢယဟးဘၣ်အီၤတဲလဲၤဆၢ န့ၣ်ပံၤဒီးဒ်ယဖၠးဘူးမး အကိးညါအိၣ်ဒ်လဲၣ် ယတီတဘၣ်ဘၣ် နာ်က့ဒီးဆၢဒီးဆၢ ဒီးပလဲၤတဘျီန့ၣ် ပတဘၣ်လဲၤအိၣ်လၢပှၤဆါအိၣ်တဘျီဃီဘၣ်, ပဘၣ်လဲၤအိၣ်လၢ quarantine တနံၤတနၤ, ဘၣ်လဲၤမံပှၤဟဲတူၢ်ပနၢ်ဒ့ တၢ်တတူၢ်ဘူးနီတဘျီ, ဆိကမိၣ်တၢ်ခါဒီးတူၢ်မၢအိၣ်လၢ အဃၢ်အိၣ်ဒ်လွဲၢ်အံၤ, အိၣ်စ့ၢ်ကီးလၢန့ၣ်ပံၤဒီးဘဲဘဲ, ဒီးပှၤမၤကွၢ်ဝံၤအီၤတဲတဘၣ်ဘၣ်နီတမံၤဘၣ်, သုလဲၤသ့လံ, အပျဲ လဲၤတုၤလၢယဖါတံၢ်ခံဂၤအိၣ်ဘီန့ၣ်ဒီး အိၣ်တက့ၢ်အိၣ်သကိးဝံၤလီၤ, တၢ်အိၣ်ဆ့ယိၤခံဖျၢၣ်တဒ်သိးဘၣ်, တဂၤန့ၣ်ဒီး ဘၣ်ဃးလၢ cancer လၢအကိာ်ယူၤ, တဂၤန့ၣ်အကလံၤလၢ ကျောက်ကပ်ဌာန တပၤ, ယလဲၤအိၣ်ကိးဘီတဲဒၣ်, ဘါစၢၤယၤယွၤ ယတဲအီၤ ယမ့ၢ်ဘါန့ၢ်သုယွၤန့ၣ်, သုမ့ၢ်ဘျါန့ၢ်သုကနာ်ယကစၢ်. တဲဒၣ်, မ့ၢ်ဘျါနာ်က့တနာ်, ဟ့ၣ်ယၤလၢတၢ်အဒိ တဲဒၣ်ထိၣ်တဘ့ၣ်န့ၣ်ယူၤ, ဘီန့ၣ်အဒံးဆ့ဘှံးဘီစီၣ်လီၤလၢသ့ၣ်ဒ့အလိၤ ဘီန့ၣ် အိၣ်ဘှံးအဝံၤဘီန့ၣ် ယူၢ်ထီၣ်ဘီထူတကျးတ့ၢ်သ့ၣ်ဒ့, တၢ်တမ့ၢ်ပှၤဒ်န့ၣ်ဘၣ်, တၢ်ကဘၣ်ဒၣ်တၢ်ဖၠါအူစံၤ, ယတဲမ့ၢ်စ့ၢ်ဘၣ်န့ၣ်, နဖၠါအူစံၤအုၣ်က့ၤခီၣ်က့ၤနၤတနံၤနီတကွဲးဘၣ်, ယတဲလီၤတၢ်မ့ၢ်တၢ်တီ, သုမ့ၢ်သးဒိၣ်သးဒိၣ်အံၤ, ယတဲသုတၢ်မ့ၢ်တၢ်တီ, သုမ့ၢ်နာ်က့ၤကစၢ်ခရံာ်န့ၣ်, သုတၢ်ဆူးတၢ်ဆါအဝဲအံၤဘျါက့ၤလၢသ့လီၤ, တဘျါဒ်ယတတဲဘၣ် ဘျါလၢယတတဲဘၣ်. သနာ်က့တၢ်မူအထူအယိာ်လၢကစၢ်ခရံာ်ကတဲာ်ကတီၤဝဲသုကဒိးန့ၢ်သပှၢ်ကတၢၢ်လီၤ. ဘၣ်ဆၣ်သုမ့ၢ်တနာ်ဒ် သ့ၣ်ညါ ကနၣ်န့ၢ်ဒ်သုတူၢ်ဘၣ်အံၤဒ်, ယတဲတ့ၢ်အဝံၤယၤက့ၤ ယတဘၣ်ဘၣ်, ဖလီယၤက့ၤဒ်, ဟဲက့ၤလီၤတၢ်ဆါဟံၣ်တဂၤန့ၣ် ဘၣ်အီၣ်ဒၣ်လၢအကပၤ, ဘၣ်အီၣ်ဒၣ်လၢပၢ် လဲၤအိၣ်ကီး, ကွၢ်ယမဲာ်, တဲဒၣ်ဘါစၢၤယၤယွၤ, နမ့ၢ်ဘျါနကဘျၢထံဧါ, နကစူၢ်က့ၤနာ်က့ၤခရံာ်ဧါ, တနာ်မ့ၢ်တနာ်တဘၣ်ဘၣ်, အဝံၤလီၤဖျိလၢအသံလီၤ. တၢ်လၢယအဲၣ်ဒိးတဲ တနံၤအံၤတၢ်သးခုကစီၣ်လၢပကဘၣ်တဲအီၤ ပသုတသ့ၣ်န့ၢ်သုသီတဲ, ပမ့ၢ်ကွၢ်ဖဲလံာ်မၤတၢ် အဆၢဒိၣ် 8 အဆၢဖိ 26 န့ၣ် ဖဲစီၤဖံလံးပူး သးန့ၣ်ကတိၤတၢ်ဒီးလဲၤ ပှၤတဂၤအံၤန့ၣ် ဖးဝဲဒၣ်ကစၢ်ယွၤအကလုၢ်ကထါတနၢ်ပၢၢ်ဝဲဘၣ်, အဝဲအိးထီၣ်ဝဲဒၣ်လံာ်ဝံယၡါယၤန့ၣ်ဒီးတနၢ်ပၢၢ်ဝဲဒၣ်ဘၣ်အဃိဒီး ပသ့ၣ်ညါလၢမ့ၢ်ပှၤတူၢ်ဒိၣ်ကီၢ်ဒိၣ်တဂၤ, ဘၣ်ဆၣ်သနာ်က့ဒီး အဝဲတနၢ်ပၢၢ်ဝဲဒၣ် ကစၢ်ယွၤအကလုၢ်ကထါလၢအဝဲအိးထီၣ်ဖးဝဲဘၣ်. အဃိဒီးပထံၣ်ဘၣ်လၢစီၤဖံလံးပူးန့ၣ် လူၤပိာ်ဝဲအခံတဘျီဃီလီၤ. တတဲဝဲကစၢ်ယွၤလၢ ယဘၣ်လဲၤလၢခဲလၢာ်ဘျီ ခဲမုၢ်ဆ့ၣ်ဧါခဲအံၤဘၣ်, ဖဲလၢသးကတိၤတၢ်ဒီးန့ၣ်ဒီး အဝဲဒၣ်လဲၤဒီးချုးန့ၢ်ဝဲ ဒီးမ့ၢ်ပှၤတဂၤအံၤမ့ၢ်ပှၤတူၢ်ဒိၣ်ကီၢ်ဒိၣ်, မ့ၢ်ဝဲဒၣ်စီၤပၤပှၤဒ့ဒံးမ့ၢ်နီၤ. ဘၣ်ဆၣ်သနာ်က့တုၤမ့ၢ်စီၤဖံလံးပူးလူၤအီၤချုးတဲ နဖးလံာ်အဝဲနနၢ်ပၢၢ်ဧါ, ယဖးဒ်ယဖးဘၣ်ဆၣ်ပှၤတဲပျးယၤမ့ၢ်ဒိၣ်ယကနၢ်ပၢၢ်ဒ်လဲၣ်. ဒီးစီၤဖံလံးပူးတဲဘၣ်အီၤလၢတၢ်သးခုကစီၣ်အဂ့ၢ် ဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်ဒီး အဝဲဒၣ် တုၤမ့ၢ်အထံၣ်ထံကလီၢ်တကလီၢ်တဲဒၣ် အဝဲန့ၣ်ထံလီၤ, မတၤကတြီယၤလၢယကစူၢ်က့ၤနာ်က့ၤခရံာ်လဲၣ်. ဆိုတော့တနံၤအံၤ လၢပကတဲတၢ်သးခုကစီၣ်န့ၣ်ဒီး ကစၢ်ယွၤဘၣ်အသး လၢပသုတမ့ၢ်ပှၤသ့ၣ်တဖၣ်လၢသုန့ၢ်သုသီတဂ့ၤ. အါတက့ၢ်ပဝဲသ့ၣ်တဖၣ်န့ၣ်ဒီး တၢ်ဆၢကတီၢ်လၢအအိၣ်ဒီးပှၤန့ၣ်ဒီး ပမၤလၢာ်အီၤအါမးလီၤ. ဒီးလၢဘၣ်ထွဲဒီးတၢ်တဲတၢ်သးခုကစီၣ်အံၤန့ၣ် ယပလၢၢ်ဘၣ်. တမ့ၢ်လၢပတဲလၢခရံာ်တၢ်အုၣ်က့ၤခီၣ်က့ၤဘၣ်. တဘျီန့ၣ်ဒီး ဖဲပက့ၤမၤသကိးလၢသဝီန့ၣ် ဖါတံၢ်တဂၤ အဝဲမၤတကဲနးလံ, ဒီးဘၣ်လၢလါ December, ခီဖျိလါ December အဃိန့ၣ်ဒီး အဝဲဒၣ်တမ့ၢ်ပှၤစူၢ်က့ၤနာ်က့ၤခရံာ်ဘၣ်. ဘၣ်ဆၣ်သနာ်က့ထီဘိန့ၣ် အဝဲတုၤအိၣ်ဝဲဒၣ်လၢ တၢ်ဘူၣ်တၢ်ဘါလီၤ တၢ်မၤဘူၣ်မၤတီၢ်သ့ၣ်တဖၣ်အဃိန့ၣ်ဒီး ယလဲၤဟးအိၣ်သကိး, ပလဲၤဒီးပှၤသးစၢ်သ့ၣ်တဖၣ် ပကၠီသကိးခွါယကၠၢ်ကၠၢ် လဲၤသးဝံၣ်န့ၢ်အခရူၣ်အိၣ်ဖျဲၣ်အတၢ်သးဝံၣ်, သးဝံၣ်န့ၢ်အီၤ တယုၢ်တယုၢ်တယုၢ်ဝံၤဒီး ပဘူၣ်ထူဘါယွၤစၢၤဝံၤဒီး ဖဲက့ၤ ယတယံာ်ဘၣ် အဝဲဒၣ်သံလီၤ. ဘၣ်မနုၤတစူၢ်က့ၤနာ်က့ၤခရံာ်အဃိ ပတဲသံလီၤ. အဝဲသံလီၤ. သံတဘျီန့ၣ်ဒီး ယလဲၤ ဖဲလဲၣ်တဘျီန့ၣ်ဒီး မုၢ်ဟါဘၣ်နီၤ အဝဲသ့ၣ်တဖၣ်ဒ်အလုၢ်အလၢ်အသိးမၤဝဲဝံၤတၢ်ရဲၣ်တၢ်ကျဲၤဝံၤလၢတဘျီန့ၣ်ဒီး ယလဲၤ ဒီးပှၤသးစၢ်တဖုန့ၣ် ပသးအံၤန့ၢ်အီၤဒီး သးအံၤန့ၢ်အီၤခွါကနၣ် ဘၣ်န့ၢ်အီၤယွၤဝံၤ တၢ်ဝဲန့ၣ်ယက့ၤမၤန့ၢ်က့ၤအဆၢလၢဖဲလဲၣ် ဖဲလၢ ယလဲၤဟးလၢ တီကၠိအ့လၢယဲအိၣ်ဖဲယလဲၤတဘျီန့ၣ်ဒီး ယထံၣ်ဒီးအမိၢ် ဘျီန့ၣ်အဖံန့ၣ်တဲယၤ လံၤခွါဧၢ, တၢ်ဖိခွါတဂၤအံၤန့ၣ် အတၢ်အိၣ်မူ မ့ၢ်တၢ်အိၣ်မူလၢတလီၤကွၢ်လိဘၣ်. အိၣ်ပသံလီၤတၢ်တုၤဒၣ်လဲာ်လၢအသးသမူယူၤထီၣ်လီၤ. တူၢ်တၢ်ဆါ မ့ၢ်တၢ်တဲတူၢ်ဂ့ၤတၢ်ဆါမးဒီးတအိၣ်လၢၤတၢ်လီၤ. သနာ်က့ တၢ်သးမံသးမုာ်ပသံလၢနတမ့ၢ်ပှၤလၢ အပာ်တၢ်အဒူၣ်အဆၢဘၣ်. ဖဲလၢလါ December နဟဲ ဒီးနဖိနလံၤတကျါ နဟဲသးဝံၣ်စံးထီၣ်ပတြၢၤန့ၢ်အီၤ ခရံာ်အိၣ်ဖျဲၣ်အထါသ့ၣ်တဖၣ် တဟးထီၣ်လၢသးနၢ်ဘၣ်. သးမၤန့ၢ်တၢ်သးမံလၢသးဖိခွါတဂၤအံၤအဂီၢ်, ဒီးတကးဘၣ်ဖဲလၢအဝဲဒၣ်သံန့ၣ် ပတၢ်မၤတဟဲကနၣ်ဘၣ်. ဘၣ်ဆၣ်သနာ်က့ နဟဲပာ်ဖျါထီၣ် နတၢ်သူၣ်အိၣ်သးအိၣ်သ့ၣ်တဖၣ် လၢမ့ၢ်ဒၣ်တၢ်ဟဲဘူၣ်သကိးဘါသကိးယွၤ, ဘျီန့ၣ်ယပလၢၢ်ဘၣ်အီၤ တနံၤအံၤ တၢ်သးခုကစီၣ်အတၢ်ဖံးတၢ်မၤလိၣ်ဝဲနီၢ်နီၢ် လၢပကဘၣ်တဲခရံာ်အဂ့ၢ်, ဒီးပှၤလၢတသ့ၣ်ညါဒံးခရံာ်သ့ၣ်တဖၣ်န့ၣ်ဒီး လၢပကတဲအီၤဒၣ်ယဲ လၢခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် တၢ်စံးထီၣ်ပတြၢၤကဘၣ်လဲၤဆိလၢညါ, တၢ်ထုကဖၣ်ဆၢဂ့ၤဆၢဝါတၢ်သ့ၣ်တဖၣ်အံၤ မ့ၢ်တၢ်လၢအလိၣ်ဝဲနီၢ်နီၢ် လၢပကမၤန့ၢ်သးသမူအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တဘီလီၤ. လၢပကစံးထီၣ်ပတြၢၤက့ၤတၢ်အဘျုးအဖှိၣ်န့ၣ် သုးနံၣ်သုးသီတဂ့ၤ. အါစုအါဘျီပဝဲသ့ၣ်တဖၣ် ဘၣ်ဃးဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အံၤစ့ၢ်ကီးန့ၣ် ပသုးတၢ်ဆၢကတီၢ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်လူၤကၣ်အဆၢဒိၣ် 17 အပူၤ ပထံၣ်ဘၣ်ဝဲဒၣ်လၢပှၤလိၤတဂ့ၤ 15 ဂၤအဂ့ၢ်လီၤ. အဝဲသ့ၣ်တဖၣ်တုၤမ့ၢ်အထံၣ်သကွံာ်ကစၢ်ခရံာ်ဒီး ကိးထီၣ်ဝဲဒၣ်ယ့ၣ်ၡူးခရံာ် သူၣ်ကညီၤသးကညီၤပှၤ စီၤဒၤဝံးအဖိခွါ သူၣ်ကညီၤသးကညီၤ ဃ့ဝဲဒၣ်တၢ်ဒိးယါဘျါဘၣ်မနုၤလဲၣ် အဝဲသ့ၣ်တဖၣ် ဘၣ်အိၣ်လီၤဖးဒီးဟံၣ်ဃီ ဘၣ်အိၣ်လၢပှၤတကနူၤကနၣ်ဘၣ်မနုၤ ပှၤလိၤတဂ့ၤဘၣ်တၢ်ပာ်အီၤလၢတၢ်ချၢလီၤ. ဖဲန့ၣ်ကစၢ်ခရံာ်ကွၢ်အီၤဒီးတဲဝဲဒၣ်ဒ်လဲၣ်, လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်တက့ၢ်. တတဲတၢ်နီတမံၤ တဲဒၣ်လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်. ဖဲအဝဲသ့ၣ်တဖၣ်လဲၤလၢကျဲန့ၣ်ဒီး ကဆှီထီၣ်က့ၤဝဲလီၤ. အဝဲလံာ်စီဆှံပာ်ဖျါဝဲလီၤတံၢ်လီၤဆဲးလီၤ. ဒီးပှၤအဂၤ 10 လၢာ်အံၤန့ၣ် ဘျါက့ၤလံ. သနာ်က့ဒီးဖဲန့ၣ် ပှၤလၢဟဲက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ်န့ၣ် အိၣ်ထဲ ပှၤၡၤမရံဖိတဂၤလီၤ. ဖဲန့ၣ်ကစၢ်ခရံာ်ကွၢ်ဝဲတဘျီထဲဒီး ပှၤဘျါက့ၤန့ၣ် 12 ဂၤတမ့ၢ်ဘၣ်. ပှၤလၢဟဲက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ် ပထံၣ်န့ၢ်ထဲပှၤတခီဘီမုၢ်ဖိတဂၤအံၤဧါ. ဖဲတၢ်လၢပမၤလိန့ၢ်ဘၣ်က့ၤန့ၣ်ဒီး ပှၤအဂၤခွံဂၤဘၣ်သ့ၣ်သ့ၣ်ဒ်ကမ့ၢ်ဝဲ ပှၤယူဒၤဖိ ပှၤအံၣ်စရ့လးဖိလီၤ. ဖဲလၢအဝဲသ့ၣ်လိၣ်ဘၣ်တၢ်ဒိးယါဘျါဆၢကတီၢ်န့ၣ် ကိးတြီထီၣ်ဝဲဒ်သိး လိၣ်ဘၣ်ဝဲဒ်သိးသိးလီၤ. ဘၣ်ဆၣ်တုၤမ့ၢ်အကဆှီထီၣ်ကစၢ်ခရံာ်သ့ၣ်ညါဝဲ ပှၤတကျါအံၤဘျါလံ. တုၤလၢကစၢ်ခရံာ်ဟ့ၣ်လီၤတၢ်ကလုၢ်န့ၣ် ပှၤတကျါအံၤဘျါလံ. ကဘၣ်ဟဲက့ၤစံးထီၣ်ပတြၢၤတၢ်အဘျုးအဖှိၣ်န့ၣ် တၢ်လၢအဝဲသ့ၣ်နုာ်လၢအခိၣ်နူာ်ပူၤန့ၣ် လၢခံမး အဝဲသ့ၣ်သုးတၢ်ဆၢကတီၢ် ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကက့ၤမၤဝဲတၢ်မနုၤလဲၣ်, ကလဲၤဆူပှၤလုၢ်တၢ်အဒိၣ်အိၣ်ကလုၢ်တၢ် ဒ်အတၢ်စူၢ်တၢ်နာ်အသိး, ဒီးကဟဲက့ၤထံၣ်ဒီးဟံၣ်ဖိဃီဖိခီဖျိလၢဘျါက့ၤ, ကမုာ်လၢအသးခုအံၤ, လၢခံမးဘၣ်သ့ၣ်သ့ၣ်ကစံးထီၣ်ပတြၢၤက့ၤ ကစၢ်ယွၤအဘျုးလီၤ. ကစၢ်ခရံာ်တဘၣ်အသးတနံၤဘၣ်. ကစၢ်ခရံာ်တဲ ပှၤလၢက့ၤဒီးစံးထီၣ်ပတြၢၤတၢ်အဘျုးအဖှိၣ်ထံၣ်န့ၣ် ပှၤတခီမုၢ်ဖိတဂၤအံၤလီၤ. ဒီးတဲဝဲဒၣ်ဒ်လဲၣ်, ဖိဧၢ, နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. လၢတၢ်စံးထီၣ်ပတြၢၤအဃိဒီး အဝဲဒိးန့ၢ်ဘၣ်က့ၤဝဲဒၣ်အမၤကၢ်ဆဲး, မ့ၢ်တဲလၢပယီၤကျိာ်, ဒိးန့ၢ်ဘၣ်က့ၤဝဲဒၣ် တၢ်ထူၣ်ဖျဲးလၢသူၣ်လၢသးစ့ၢ်ကီးန့ၣ် တဲ နတၢ်နာ်အုၣ်က့ၤခီၣ်က့ၤလံနၤလံ. တနံၤအံၤကစၢ်ယွၤလိၣ်ဘၣ်နီၢ်နီၢ်လၢပကမ့ၢ် ပှၤလၢအစံးထီၣ်ပတြၢၤက့ၤတၢ်အဘျုးအဖှိၣ်လီၤ. ဘၣ်ဆၣ်သနာ်က့ဒီး အါတက့ၢ်ပဝဲသ့ၣ်တဖၣ်န့ၣ် ပသုးနံၣ်သုးသီ ပသုးတၢ်ဆၢကတီၢ်မုာ် တၢ်လၢပဝဲပှၤကညီန့ၣ်, အဃိဒီး တနံၤအံၤ တနံၤအံၤ တၢ်ဆၢကတီၢ်လၢပမၤလိဒီးဟံးန့ၣ် ပှ့ၤက့ၤအဆၢကတီၢ်, တၢ်ဆၢကတီၢ်လၢအအိၣ်ဒီးပှၤန့ၣ်ဒီး ဖဲကစၢ်ယွၤဟ့ၣ်ဒံးပှၤ, ဖဲပမူ ဖဲပအိၣ်ဒံးဒီးတၢ်သးအဆၢကတီၢ်န့ၣ်ဒီး တၢ်လၢပမၤအီၤသ့သ့ၣ်တဖၣ် အိၣ်ဝဲအါမးလီၤ. တဂီၤအံၤလွံၢ်မံၤ လၢပကြၢးမၤအီၤ, ဒီးကစၢ်ယွၤဘၣ်စ့ၢ်ကီးအသးလၢပကဘၣ်မၤအီၤနီၢ်နီၢ်န့ၣ်ဒီး ပသုတသုးတၢ်ဆၢကတီၢ် ပသုတသုးန့ၢ်သုးသီတဂ့ၤ. ခဲကပကလီၤဂာ်ဘၣ်ဖုးဒ်ပှၤထူးပှၤတီၤ လၢအအိၣ်ဒီးတၢ်လၢတၢ်ပှဲၤမုၢ်လၢ်သးခု တၢ်ခွဲးတၢ်ယာ်ဖိလၢအအိၣ်ဒီးလၢကမၤဂ့ၤ စီၤလါစရူးန့ၣ် အဝဲဒၣ်တမၤဂ့ၤဘၣ်. အဃိဒီးအဝဲဘၣ်က့ၤတူၢ်ဝဲတၢ်မ့ၢ်အံၤစ့ၢ်ကီး တၢ်တဖျါမဲာ်တၢ်ကမၤအသးဒီးပှၤပတသ့ၣ်ညါဘၣ်. ခ့မ့ၢ်စ့ၢ်အိၣ်ဝဲတလီၤတံၢ်လၢပဂီၢ်ဘၣ်. ပဝဲပတလီၤတံၢ်ဘၣ်. ခ့မ့ၢ်စ့ၢ်ဒ်လီၤတံၢ်အိၣ်ဒံး ဘၣ်ဆၣ်သနာ်က့ဒီး ဖဲတၢ်ခွဲးတၢ်ယာ်လၢအအိၣ်ဒံးဒီးပှၤတဂီၤအံၤ ဒ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီအသိး ပသုတမ့ၢ်ပှၤသ့ၣ်တဖၣ်လၢသုးန့ၢ်သုးသီတဂ့ၤ. ပကမ့ၢ်ပှၤသ့ၣ်တဖၣ်လၢမၤသကိးအဂ့ၤကတၢၢ်ဖဲတၢ်ခွဲးတၢ်ယာ် တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်ဒီး ပကပာ်လုၢ်ပာ်ပှ့ၤသကိးဒီးမၤနၢၤသကိး မုၢ်နံၤလၢယွၤဟ့ၣ်ပှၤသ့ၣ်တဖၣ် ပှဲၤဒီးယွၤအလၤကပီၤန့ၣ် မ့ၢ်မုၢ်ဂီၤနၣ်ရံၣ် ပဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်လၢကစၢ်ယွၤကလုၢ်ကထါလီၤ. ယွၤဆိၣ်ဂ့ၤကလုၢ်ကထါဆိပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး